ကဲ, ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါမိၢ်ပၢ်, သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့, ဘၣ်မ့ၢ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုန့ၣ်လီၤ. အဝဲတဂီၤညါအံၤ တနံၤညါအံၤ ပသးတဲန့ၢ်ဝဲဒၣ်သုတၢ်ကစီၣ်ဖိ တစဲးဖိန့ၣ်လီၤ. အဝဲတၢ်ကစီၣ်ဒုးမ့ၢ်တၢ်လၢအရ့ဒိၣ် နီၣ်ဂံၢ်တၢတခါန့ၣ် ပယီၤစံးဝဲဒၣ်လၢအဝဲ BGF မ့ၢ်တမၤစၢၤလၢသးသၢပျၢၤဘၣ်န့ၣ် အဝဲန့ၣ်ကမၣ်မီၢ်ကတၢၢ်တံၢ် ကလီၤဝဲဒၣ်ခဲလၢာ်လီၤ. အဝဲန့ၣ်တၢတခါ, ဒီးခံခါတခါန့ၣ် အဝဲသုးက့ဃု ဘၣ်ဃးလၢအနါကွ့ တၢ်ဂ့ၢ်တၢ်ကျိၤန့ၣ် အစ့ကိးတတုၤဒံးဘၣ်. ဒီးတၢ်သၢခါတခါန့ၣ် အဝဲ ဘၣ်ဃးလၢ ရခၢၣ်သူဝဲဒၣ် အဝဲန့ၣ်ပကိးလၢကွဲးမံၤသါ ယုၢ်ကၠီၤပၤ အဒုးယၤရဲၣ်ကျဲၤ အဃိသတးန့ၣ် မၤန့ၢ်ဝဲဒၣ် နခခ 5, ဒီးဆူညါတခါန့ၣ် အဝဲန့ၣ် အူပိာ်တၢ်ရွှ့ၣ် လဲၤဝဲဒၣ်လၢတရူးကီၢ်ဟဲက့ၤလံ, ဒီးအိးထီၣ်ဝဲဒၣ် မုၢ်ကျိၤဝဲၤကွာ်လံန့ၣ်လီၤ. ဒီးဆူညါတခါန့ၣ် မ့ၢ်ဝဲဒၣ် ပှၤလဲၤလၢ အဝဲန့ၣ်န့ၣ် ဒဲကဝီၤလၢကလဲၤထံချၢကီၢ်ချၢသ့ၣ်တဖၣ်န့ၣ် စးထီၣ်ခဲအံၤန့ၣ် မဲၢ်လး, မဲၢ်လးအူ, မဲၢ်ရၤမူ, ဘဲကျိန့ၣ် ပှၤစးထီၣ်ထၢပှၤမံၤလံန့ၣ်လီၤ. ဒီးဆူညါတခါဒီး တၢ်ကစီၣ်လၢအဂုၤအဂၤ ကအိၣ်ဝဲဒၣ်တနီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲပာ်ဖျါထီၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤလၢပယီၤ Telegram ပူၤ ကွဲးလီၤဒၣ်ဖဲမဟါ လၢအဝဲန့ၣ်န့ၣ် ဘၣ်ဃးဒီးသုးက့ယဲၢ်တၢ်ဒုးတၢ်ယၤအဂ့ၢ်အကျိၤန့ၣ်လီၤ. သုးက့ယဲၢ်တၢ်ဒုးတၢ်ယၤအဂ့ၢ်အကျိၤန့ၣ်ဒ်အံၤလီၤ. အဝဲဖဲမဟါန့ၣ် ပှၤထီၣ်န့ၢ်ဝဲဒၣ်တီၢ်သိလိဝံၤအလီၢ်ခံန့ၣ် ပှၤမၤန့ၢ်ပယီၤသုးခိၣ်သုးနၢ်န့ၣ်သံဝဲဒၣ် ပှၤ 16 ဂၤခဲလၢာ် ဒီးသံကွံာ်ဒၣ်သရံးခိၣ် 20, ဒီးအဝဲန့ၣ် ပှၤမၤန့ၢ်အကျိန့ၣ် အဝဲပကတဲ 120 န့ၣ်တခိၣ်, ဒီးအ့တ့ၣ်ဝါန့ၣ်သၢခိၣ်, ဒီး 60 မမ န့ၣ်ခံခိၣ်, ဒီးကျိဖိအဂုၤအဂၤန့ၣ် ပာ်ဃုာ်ဝဲဒၣ်ခဲလၢာ်န့ၣ် ကအိၣ်ဝဲဒၣ်ခိၣ် 40 ဘျဲၣ်, ဒီးဒ်န့ၣ်အသိးန့ၣ် ပယီၤအသုး လၢအိၣ်ဖဲန့ၣ်သ့ၣ်တဖၣ်န့ၣ် ဃ့ၢ်ပူၤဖျဲးအသးဒီး တၢ်မၤန့ၢ်စ့ၢ်ကီးဒီးအဝဲန့ၣ်န့ၣ် ပကတဲလၢ အဝဲ ပကတဲလၢမၤန့ၢ်စ့ၢ်ကီးဝဲဒၣ်ဒီး အစဲးဖီကဟၣ်ဒ်သိး ယၤမၢ် တၢ်မနုၤသ့ၣ်တဖၣ်န့ၣ် အိၣ်ဝဲဒၣ်အဂီၢ်မုၢ်န့ၣ်လီၤ. လၢတၢ်ဘၣ်ဆၣ်ဒီးခဲအံၤန့ၣ် ကက့ၤလၢကတၢၢ်တံၢ်အဂီၢ်န့ၣ် တတုၤဒံးဘၣ်န့ၣ် အဝဲစးထီၣ်တဲဝဲဒၣ်န့ၣ်လီၤ. ဒီးပယီၤန့ၣ် ကွဲးလီၤကဒါလၢ Telegram ပူၤန့ၣ် စံးဝဲဒၣ်ခဲအံၤန့ၣ် လၢအဝဲန့ၣ်န့ၣ် အကတၢၢ်တံၢ်န့ၣ် KNLA သုးက့ယဲၢ် ဒီး PDF သ့ၣ်တဖၣ် နုာ်လီၤဒုးဝဲဒၣ်လံန့ၣ်လီၤ. ဒီးနုာ်လီၤဒုးဝဲဒၣ်ဒ်အဃိသတးန့ၣ်န့ၣ် ပထံၣ်ဘၣ်ဒ်သိးလၢတဲဝဲဒၣ်ကွဲးလီၤဝဲမ့ၢ်နီၤ ဒ်သိးကူစ့မးထီ ဆ့သွဲၣ် ထံကဆီမဲသ့ၣ်တဖၣ်ခဲလၢာ်န့ၣ် ခီဖျိလၢအဝဲန့ၣ်န့ၣ် BGF သ့ၣ်တဖၣ်တမၤစၢၤအီၤဘၣ်အဃိသတးန့ၣ်န့ၣ် အဝဲန့ၣ်ဘၣ်ပျဲကွံာ်ဝဲဒၣ်တဆီဝံၤတဆီန့ၣ်လီၤ. ဒ်န့ၣ်အသိးန့ၣ် ကတၢၢ်တံၢ်အီၤန့ၣ် အဘၢၣ်စၢၤန့ၣ် ပယီၤန့ၣ်အိၣ်တီၢ်ဒံးဝဲဒၣ်တၢ်လီၢ်ခံတီၤသၢတီၤလၢကညံၣ်မ့ၢ်ဂ့ၤ ကိးဝဲဒၣ်လၢကဟံးလူၤမ့ၢ်ဂ့ၤ ဒီးလၢလီၤကမၣ်မီၢ်န့ၣ်လီၤ. ဒီးလၢအဝဲန့ၣ်န့ၣ် တၢ်လီၢ်ဖဲန့ၣ် ပယီၤ BGF လၢအအိၣ်သူၣ်လီၤသးအီၤန့ၣ်မ့ၢ်ဝဲဒၣ် သုးရ့ၣ် 1013 မ့ၢ်နီၤ သုးရ့ၣ် 1013 အဟီၣ်ကဝီၤန့ၣ်လီၤ. ဒီးထံၣ်ဘၣ်ဝဲဒၣ်လၢခဲအံၤန့ၣ် BGF န့ၣ် မၤသးသိးတၢ်တပီကနၣ်အီၤဘၣ် အါအါဘၣ်ဒီး အဝဲကွဲးဝဲဒၣ်လၢ BGF မ့ၢ်တမၤစၢၤလီၤသၢပျၢၤဘၣ်န့ၣ် အဝဲန့ၣ်ကမၣ်မီၢ်ကတၢၢ်တံၢ်န့ၣ် ကလီၤဝဲဒၣ်ညီညီဆူ KNLA အတၢ်ကမၣ်ငါအစုပူၤန့ၣ် အဝဲကွဲးပာ်ဖျါထီၣ်ကွံာ်ဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးလီၤ စံးဝဲဒၣ်လၢ အဝဲမ့ၢ်တဲတၢ်ကတိၤလၢာ်န့ၣ် ပာ်ဒံးပာ်ကမၣ်ကွံာ်ဝဲဒၣ် BGF လၢ အဝဲန့ၣ်န့ၣ် တဲဘိၣ်မီၢ်ဆံးဘိၣ်လါစဲးသ့ၣ်တဖၣ်န့ၣ် တမၤစၢၤအီၤဘၣ် အဃိသတးန့ၣ်ဒီး အဝဲတၢ်လီၢ်န့ၣ်လီၤဝဲဒၣ်တဆီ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 န့ၣ်လီၤ. အဝဲန့ၣ်ပာ်ဖျါအီၤဒ်န့ၣ် ဘၣ်ဆၣ်နာ်န့ၣ် တၢ်ကစီၣ်ဒ်သိး Salween Press တနီၤနီၤန့ၣ် အဝဲကွဲးပာ်ဖျါထီၣ်ဝဲဒၣ်လၢ BGF န့ၣ် မၤစၢၤဝဲဒၣ်ပယီၤ ဒီးထိၣ်စၢၤဝဲဒၣ်ပယီၤသုးကျိၤန့ၣ် အိၣ်စ့ၢ်ကီးဝဲဒၣ်တနီၤန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီဒီး ပတသ့ၣ်ညါဘၣ် ပှၤဂဲၤ media သ့ၣ်တဖၣ်န့ၣ် ဒီးပတအိၣ်ဘၣ်လၢ ground ပူၤလၢတၢ်မဲာ်ညါသ့ၣ်တဖၣ်ဘၣ်အဃိသတးန့ၣ် ကယၢ်တဘၣ်ဘၣ်. အဃိသတးဒီးမ့ၢ်တၢ်လၢပတဲထွဲဝဲဒၣ် တၢ်ကစီၣ်သ့ၣ်တဖၣ်န့ၣ်အခံလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. ဒီးမ့ၢ်ကွၢ်က့ၤန့ၣ် အဝဲမ့မ့ၢ်လၢ ကွဲးလီၤဝဲဒၣ်ဆူမဲာ်ညါဟီန့ၣ် ကွဲးဒၣ်လၢမ့မ့ၢ်လၢ ဖၣ်ပူၣ်ဗျူဟာ မ့ၢ်နီၤ ဖၣ်ပူၣ်ဗျူဟာ န့ၣ် အိၣ်တ့ၢ်ဝဲဒၣ်တၢ်ဖၠးထီၣ်လၢာ်, တၢ်ဖၠးတီၢ်လၢာ်လံ, ဒီးကကဲထီၣ်ဝဲဒၣ်ညၣ်အုၣ်လီၤ, ပံၣ်ဆဲးလီၤ. အဝဲန့ၣ်န့ၣ် ကွဲးလီၤဝဲဒၣ်ဒ်န့ၣ် ဖဲမဟါတနံၤ ကွဲးလီၤဝဲဒၣ်န့ၣ်လီၤ, ဖဲ 12 သီနံၤ, ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢ တၢ်ကစီၣ်လၢအဂၤတခါန့ၣ် မ့ၢ်ဝဲဒၣ် တၢ်မနုၤလဲၣ်န့ၣ်, တၢ်ကစီၣ်လၢအဂၤတခါန့ၣ် အဝဲယဟံးန့ၢ်လၢပယီၤ Telegram ပူၤလီၤ. ကွဲးလီၤဝဲဒၣ်လၢ ကၠၤအ့စဲကၠံ, ကၠၤအ့စဲကၠံအဘၢၣ်စၢၤလၢအနါကွံာ် ပကတဲလၢနိၣ်ဆိနဲ အဗျူဟာန့ၣ် တုၤလၢခဲအံၤဒၣ်လဲာ်န့ၣ် ပယီၤအစ့ၢ်ကီးန့ၣ် တတုၤဒံးဘၣ်. ဒီးတုၤလၢခဲအံၤဒၣ်လဲာ်န့ၣ် အဝဲပယီၤအစ့ၢ်ကီးန့ၣ် တထီၣ်ဘးဒံးဝဲဒၣ်လၢ အဝဲန့ၣ်ဗျူဟာဘၣ်. ဒီးကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးစံးဝဲဒၣ်လၢ အဝဲန့ၣ် သုးက့ 6 အဟီၣ်ကဝီၤ တပ်မဟာ 6 မ့ၢ်နီၤ, အဟီၣ်ကဝီၤဖဲန့ၣ်သ့ၣ်တဖၣ်ခဲလၢာ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်လီၤဘၣ်ယိၣ်လၢအဝဲသ့ၣ်တဖၣ်အဂီၢ်ဒိၣ်မး, ဒီးဒ်သိးအဝဲန့ၣ်န့ၣ် ဖယါသိဆူၣ်ဃိာ်သၢဖျၢၣ်မ့ၢ်ဂ့ၤ, တၢ်လီၢ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢ KNLA ဒီး DKBA သ့ၣ်တဖၣ်န့ၣ် မၤဝဲဒၣ် ပူတွဲမ့ၢ်နီၤ, ပူတွဲ အဝဲန့ၣ် ပကတဲ အုပ်ချုပ်ရေး, ပူတွဲ အုပ်ချုပ်ရေး န့ၣ် စံးဝဲဒၣ်လၢ တပ်မတော် န့ၣ်ခဲအံၤန့ၣ် အဂံၢ်အဘါတအိၣ်လၢၤဘၣ်, ဒီးပကတဲလၢ တၢ်စိတၢ်ကမီၤန့ၣ် တအိၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် တၢ်လီၢ်ဖဲန့ၣ်န့ၣ် အဝဲ တၢ်လီၢ်ဖဲန့ၣ်န့ၣ် အဝဲ ပှၤသ့ၣ်တဖၣ်န့ၣ် ဒိၣ်စိလၢာ်လံမ့ၢ်နီၤ. အဃိသတးန့ၣ် အဝဲစံးဘၣ်ဝဲဒၣ် ကွဲးလီၤဝဲဒၣ်လၢ Telegram ပူၤ ကွဲးပာ်ဖျါထီၣ်န့ၣ်လီၤ. ဒီးအဝဲကစၢ်ကဒဲကဒဲနာ်က့န့ၣ် တၢ်ဝဲယၢၤထီၣ်ဒီး ဗျူဟာမှူး တဂၤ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  ဒီးအအိၣ်လၢတဲမူဖဲန့ၣ်မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် အဝဲ ပာ်ဖျါထီၣ်ဝဲ အဂ့ၢ်အကျိၤလီၤတံၢ်လီၤဆဲးမ့ၢ်နီၤ. နကီဒုး ပမ့ၢ်ဖးဖျါအီၤလၢအဂ့ၢ်အကျိၤလီၤတံၢ်လီၤဆဲးန့ၣ်ခီဒုး မၤသးကလဲၤယံာ်တကဲးဖိ. အဃိသတးဒီး ပတဲအီၤလၢ လိၣ်ယ့တိၣ်ဆ့ ပတဲအီၤလၢအဖုၣ်လီၤန့ၣ် အဝဲတၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ် တကဲးဖိဒ်န့ၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢ အဝဲ ပယီၤအစ့ၢ်ကီးလၢခဲအံၤန့ၣ် ကလဲၤလၢအါန့ၣ် မဟါန့ၣ်ထုးထီၣ်ဝဲဒၣ်န့ၣ် ပှၤန့ၣ် 400 နပယီၤ Telegram ပူၤန့ၣ် ကွဲးလီၤဝဲဒၣ်လၢ လဲၤဝဲတတုၤနီတပူၤဘၣ် ခဲအံၤန့ၣ် တၢ်ဒုးဖၠးတီအီၤဒီးအဝဲန့ၣ်န့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် ခဲအံၤန့ၣ် အိၣ်ဝဲဒၣ်လၢ နံၤနံၤခ့စီၤ အနံၤယီၤပၠး ခီပညီန့ၣ် အိၣ်ဝဲဒၣ်လၢ တၢ်ကိၢ်တၢ်ဂီၤအဆၢကတီၢ်လံ. အဝဲလဲၤတတုၤဘၣ်အမဲာ်ညါဒီး အဝဲန့ၣ်န့ၣ် အဝဲ လဲၤဝဲဒၣ်တတုၤဘၣ်အမဲာ်ညါဒီး အဝဲန့ၣ်န့ၣ် ကဲထီၣ်ဝဲဒၣ်လၢ တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်လီၤ. ခဲအံၤန့ၣ် တၢ်လီၢ်န့ၣ် လီၤတက့ၢ်ဝံၤတက့ၢ် တက့ၢ်ဝံၤတက့ၢ်န့ၣ် ဒ်သိးလၢကွၢ်မ့ၢ်ဂ့ၤ အါမ့ၢ်ဂ့ၤန့ၣ် ပကတဲလၢအိၣ်တ့ၢ်လၢအဘျဲၣ်အစဲးလီၤမ့ၢ်နီၤ. အဝဲန့ၣ်န့ၣ် ရၢၢ်ခၢၣ်န့ၣ်ပာ်ဖျါထီၣ်ဝဲ ဒီးလၢပယီၤ လၢတၢ်ကစီၣ်လၢ Telegram ပူၤနာ်က့လၢယတဲလၢ အကွဲးဝဲအ Telegram ဖးဒိၣ်တခါန့ၣ် အဝဲကွဲးဝဲပာ်ဖျါအီၤစ့ၢ်ကီးဝဲန့ၣ်လီၤ. ဒီးလၢ တၢ်လီၢ်အဂုၤအဂၤန့ၣ် ဒီဒူၣ်ဒီထၢမ့ၢ်နီၤ အဝဲန့ၣ်ဟီဒီး ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. နမ့မ့ၢ်လၢ ကၠီစွာ်ဖှဲအီၤဒီး ကွဲးဝဲဒၣ်လၢသးမၤနၢၤတၢ်မၤမးလီၤ. အဃိသတးန့ၣ် ကစၢ်ဒၣ်ဝဲကဒဲကဒဲဆိၣ်လိာ်ထုလိာ်အသးန့ၣ် အိၣ်ဝဲဒၣ်အါမးန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲပယီၤ အဝဲန့ၣ်န့ၣ် အတၢ်လီၢ်လၢ နခခ 5 န့ၣ် ပှၤဒုးန့ၢ်အီၤဒ်လဲၣ်, ပှၤဒုးအီၤလီၤပှီၢ်ဒ်လဲၣ်, ပှၤဒုးအီၤ သ့ဒ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်လၢပယီၤ Telegram ပူၤ ကွဲးဝဲဒၣ်လၢ အဝဲ တၢ်လီၢ်လၢ နခခ 5 န့ၣ် မ့ၢ်တၢ်လီၢ်လၢအဖးဂ့ၤညါ, တၢ်သိၣ်ထီၣ်န့ၣ်ဖးဂ့ၤညါ ဒီးဖိ ဒီးပကတဲလၢအိၣ်ဝဲဒၣ်ဒီး ပကတဲလၢတၢ်ပူသ့ၣ်တဖၣ် ကကနနလီၤ. ဘၣ်ဆၣ်ဒီးအဝဲက့ၤသိသးက့ၤဝဲဒၣ်ခဲလၢာ်န့ၣ် ပယီၤရၢၢ်ခၢၣ်န့ၣ် ဘၣ်မနုၤဃိလၢထီၣ်န့ၢ်ဝဲဒၣ်ပှၤ တၢ်လီၢ်သ့ၣ်တဖၣ်အံၤလဲၣ်, ဒီးအဝဲန့ၣ်န့ၣ် ဘၣ်မနုၤဃိလၢ ထီၣ်န့ၢ်ဝဲဒၣ် တၢ်လီၢ်သ့ၣ်တဖၣ်အံၤန့ၣ် လၢကျဲဒ်လဲၣ်န့ၣ် အဝဲကွဲးဖျါထီၣ်ဝဲအဂ့ၢ်အကျိၤန့ၣ်လီၤ. အဝဲစံးဝဲဒၣ်လၢ ဗျူဟာ အဝဲန့ၣ် ပယီၤလၢအသူဝဲဒၣ် ဗျူဟာ ဝဲန့ၣ် ကိးဝဲဒၣ်လၢ sorry အဝဲန့ၣ် ရၢၢ်ခၢၣ်သူဝဲဒၣ် ဗျူဟာ ဝဲန့ၣ် ပယီၤကိးန့ၢ်အမံၤလၢအဝဲန့ၣ်န့ၣ် ကျွဲမင်းဗျူဟာ မ့ၢ်နီၤ. အဝဲပကတဲလၢ အဝဲန့ၣ်န့ၣ် ကျွဲမင်းဗျူဟာ အဝဲန့ၣ်န့ၣ် ယုၢ်ကၠီၤပၤ အဒုးယၤရဲၣ်ကျဲၤ, ယုၢ်ကၠီၤပၤအဒုးယၤရဲၣ်ကျဲၤန့ၣ်လီၤ. အဝဲန့ၣ်န့ၣ် ဃုထၢထီၣ်ဝဲဒၣ်ပှၤကညီန့ၣ် အဝဲ commando ပကတဲလၢအဝဲန့ၣ်န့ၣ် အထူ commando န့ၣ် ပှၤ 16 ဂၤ, ပှၤ 16 ဂၤ, ဒီးအဝဲန့ၣ်န့ၣ် ပှၤမၤတၢ်ဖိန့ၣ် လၢကနးလၢနၢ်ပၢၢ်ဝဲဟီၣ်ခိၣ် အဂ့ၢ်အကျိၤလီၤတံၢ်လီၤဆဲးန့ၣ် ပှၤ 48 ဂၤ, ပှၤခဲလၢာ်န့ၣ် ပှၤ 61 ဂၤ, ဒီးဖဲလၢအဝဲန့ၣ်န့ၣ် ပယီၤအသုး, ပယီၤအသုးလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် အဝဲ ပကတဲလၢအဝဲန့ၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ် ကကနးနး ဒီးအဝဲန့ၣ်န့ၣ် တၢ်ဒုးန့ၣ်တံာ်တာ်ဝဲ 2 လါ 3 လါန့ၣ် ရၢၢ်ခၢၣ်သ့ၣ်တဖၣ်န့ၣ် တိၢ်ဆါအသးဒီး အ commando 10, ပကတဲလၢအ commando 10, 16 ဂၤဟီန့ၣ် ရှ့ဝဲဒၣ်မဲ, မဲလၢအအိၣ်ဖဲဟီၣ်ကဝီၤသ့ၣ်တဖၣ်န့ၣ် ရှ့ဝဲဒၣ်, ရှ့ဝဲဒၣ်န့ၣ်န့ၢ်ဝဲဒၣ်ပယီၤအမ့ၣ်ပိၢ်လၢပယီၤဒိလီၤဃာ်ဝဲဒၣ်န့ၣ် အခီပညီဖျၢၣ် 1000 ဘျဲၣ်မ့ၢ်နီၤ, န့ၢ်ဝဲဒၣ်ဖျၢၣ် 1000 ဘျဲၣ်, ဒီးတုၤဝဲခိးဝဲဒၣ်တၢ်ပူၤနီၤ, ခိးဝဲဒၣ်တၢ်ပူၤဒီးလဲၤဝဲဒၣ်လၢတၢ်ပူၤလီၤ. ခိးဝဲဒၣ်တၢ်ပူၤ ခိးဝဲဒၣ်တၢ်ပူၤန့ၣ် တံာ်တာ်ဝဲဒၣ်လၢနွံအလါ မ့ၢ်နီၤ, တံာ်တာ်လၢလါလါလါ, တုၤလၢအဝဲန့ၣ်ဖျိးထီၣ်လၢ နခခ 5 ဗျူဟာ ပယီၤသုးအိၣ်တၢ်လီၢ်တဘျီဃီန့ၣ် တုၤလၢပှၤဝးန့ၢ်လၢဖဲန့ၣ်တဘျီဃီန့ၣ် အဝဲန့ၢ်ခဲလၢာ်လီၤ. တုၤလၢပှၤသ့ၣ်ညါလၢအခိးဝဲဒၣ်တၢ်ပူၤဝဲန့ၣ် န့ၢ်န့ၣ် အန့ၢ်န့ၣ် အဝဲ ပယီၤနာ်က့န့ၣ် လဲၤတၢၤလီၤမ့ၣ်ပိၢ် ခံဘျီသၢဘျီနာ်က့ အတၢ်တအီၣ်မ့ၤဘၣ်မ့ၢ်နီၤ, အတၢ်တအီၣ်မ့ၤဘၣ်. အဃိသတးန့ၣ်ဒီးအဝဲ ပယီၤအသုးခိၣ်ကျၢၢ်ဖိလၢအမ့ၢ်ဒၣ်သုးရ့ၣ်ထိန့ၣ် အဝဲစံးဖျိးဝဲဒၣ်န့ၣ်လီၤ. ဒီးအဝဲန့ၣ်န့ၣ် ခဲအံၤန့ၣ်လၢအဝဲန့ၣ်န့ၣ် ပယီၤသုးခိၣ်ကျၢၢ်ဖိလၢအမ့ၢ်ဝဲဒၣ်သုးရ့ၣ်ထိစံးဖျိးဝဲဒၣ်အဃိသတးန့ၣ်န့ၣ် လၢပယီၤအဂီၢ်န့ၣ် ကဲထီၣ်ဝဲဒၣ်တၢ်လီၤပျံၤလီၤဖုး ဒီးကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ, ကဲထီၣ်ဝဲဒၣ်တၢ်တခါလၢ အဝဲန့ၣ်တၢ်လီၤသူၣ်အုးသးအုးဝဲဒၣ်လၢပယီၤအဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် ပတဲလၢ အကဲထီၣ်အသးဒ်န့ၣ်လဲၣ်န့ၣ် အဝဲ ပယီၤသုးခိၣ်တဂၤန့ၣ် အိၣ်ဝဲဒၣ်လၢညါမါတလ့မ့ၢ်နီၤ, လၢလီၢ်ထီၣ်တဆီတဆီဒီးလဲၤဝဲဒၣ်တုၤလၢ အဝဲန့ၣ်ရၢၢ်ခၢၣ်ကီၢ် ဒီးတုၤဝဲဒၣ်လၢ ငါငါဖဲန့ၣ်မ့ၢ်နီၤ, အဝဲန့ၣ်န့ၣ် အဝဲန့ၣ်န့ၣ် နခခ 5 အဖဲန့ၣ်န့ၣ် လဲၤဖီၣ်ဝဲဒၣ်သုးခိၣ်ကျၢၢ်ဒိၣ်ကတၢၢ်လီၤ. ဒီးမ့ၢ်ကွၢ်က့ၤပှၤဝဲန့ၣ်န့ၣ် အစုၣ်အပျၢ်န့ၣ် အိၣ်ထဲလဲၣ်န့ၣ် လၢဘ့ကလါဒ့ၣ် အဝဲန့ၣ်န့ၣ် ကီၢ်ဆၢဒီတဘိန့ၣ် မ့ၢ်ပှၤတဂၤလၢ အိၣ်ဒီးတၢ်စိတၢ်ကမီၤပှဲၤတုၤဒီး မ့ၢ်ပှၤတဂၤလၢ အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ, ဒီးမ့ၢ်ပှၤတဂၤလၢ အိၣ်ဒီးတၢ် ပကတဲလဲၣ် အီၣ်စၢ်ညီမ့ၢ်နီၤ, တဲလီၤတဘျီဃီန့ၣ် ပှၤကနၣ်ခဲလၢာ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် ဒ်သိးအဝဲမၤသံဝဲဒၣ်ရၢၢ်ခၢၣ်မ့ၢ်ဂ့ၤ, မၤသံဝဲဒၣ် ရိၣ်ဟံၣ်ကၠၣ်မ့ၢ်ဂ့ၤ, မၤသံဝဲဒၣ် မူးစလ့ၣ်မ့ၢ်ဂ့ၤ, မၤသံဝဲဒၣ်ပှၤပၢၢ်ဆၢတၢ်ဖိမ့ၢ်ဂ့ၤန့ၣ် ယဲယဲစဲစဲန့ၣ် အဝဲန့ၣ်န့ၣ် လၢအကျါန့ၣ် ပှၤတဂၤန့ၣ်ပာ်မ့ၢ်နီၤ. ပှၤတဂၤန့ၣ်ပာ်အဃိသတးန့ၣ်န့ၣ် အခဲအံၤန့ၣ် အဝဲဘၣ်ယိၣ်တၢ်လၢ ICC န့ၣ်ဒ်လဲၣ်န့ၣ် အဝဲစံးဝဲဒၣ်လၢ န့ၣ် AA န့ၣ် တယံာ်ဘၣ်န့ၣ် အဝဲ ကစးထီၣ် သံကွၢ် ဒီးသမံသမိးဝဲဒၣ်, ပကတဲကသမံသမိးဝဲဒၣ် သုးရ့ၣ်ထိလီၤ. မ့ၢ်တုၤလၢသမံသမိးဝဲဘျီန့ၣ် အတၢ်မၤတၢ်မနုၤသ့ၣ်တဖၣ်လဲၣ်, ဒီးအတၢ်တဲတၢ်မနုၤသ့ၣ်တဖၣ်လဲၣ်န့ၣ် အဝဲကဖျါထီၣ် ဒီးကဟံးန့ၢ်ဝဲဒၣ် တၢ်ခွဲးတၢ်ယာ် ဒိၣ်မး လၢအကတုၤထီၣ်ထီၣ်ဘးဝဲဒၣ်ဆူ ICC ICJ အဂီၢ်န့ၣ်လီၤ. ဒီးအဝဲန့ၣ်န့ၣ် မ့ၢ်ဝဲဒၣ်ပယီၤ အတၢ်ကွဲးပာ်ဖျါအီၤလၢ ခီပညီ Telegram ပူၤန့ၣ်လီၤ. ဒီးပယီၤစံးဝဲဒၣ်လၢ အဝဲအံၤမ့ၢ်ဝဲဒၣ်တၢ်တခါလၢကဒုးမဲာ်ဆှးဝဲဒၣ် အကီၢ်ပယီၤသုးမုၢ်ဒိၣ်, ဒီးမ့ၢ်ဝဲဒၣ်တၢ်တခါလၢ ကခွဲးဖျါဒၣ် ကခွဲးတလဲၤထီၣ်ဝဲဒၣ် ပယီၤအသုးမုၢ်ဒိၣ်အခံ, ခီပညီ ကခွဲးဖျါထီၣ်ဝဲဒၣ် ပကတဲလၢ ပယီၤသုးမုၢ်ဒိၣ်အခံန့ၣ်လီၤန့ၣ် အဝဲန့ၣ်တဲဖျါအီၤစ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပှၤဝဲန့ၣ်န့ၣ်ဟ့ၣ်လီၤတၢ်ကလုၢ် ဒ်သိးလၢပှၤမၤသံဝဲဒၣ် ရိၣ်ဟံၣ်ကၠၢၣ် ဒီးမၤသံဝဲဒၣ်ရၢၢ်ခၢၣ်အယွဲၢ်ပှၤဟံၣ်ပှၤဃီ, ဒီးပှၤလၢအပာ်မ့ၢ်စ့ၢ်ကီးပှၤတဂၤလၢအပာ်ဖှိၣ်မၤသကိးဒီး အစၢ် အစိၤ မူးစလ့ၣ်အကၠါဖဲသ့ၣ်တဖၣ်န့ၣ် တဖှဲးဃီလီၤမ့ၢ်နီၤ. ဒီးအဝဲန့ၣ်န့ၣ် မူးစလ့ၣ်အကၠါဖဲန့ၣ် ပထံၣ်ဘၣ်လၢ အဝဲန့ၣ်န့ၣ် တူရကံမ့ၢ်နီၤ, အဝဲန့ၣ်န့ၣ် တူရကံန့ၣ် အဝဲဆီၣ်ထွဲဝဲဒၣ်တနံၣ်တနံၣ်န့ၣ် dollar လၢ billion, 1.5 billion, 1.2 billion အဝဲတနံၣ်ဂီၢ်တနံၣ်ဂီၢ်လၢ မၤစၢၤဝဲဒၣ်ဒ်သိးအဝဲန့ၣ်န့ၣ် ရိၣ်ဟံၣ်ကၠၢၣ် ကဒိၣ်စိလၢကီၢ်ပယီၤပူၤန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲပာ်ဖျါထီၣ်ဝဲဒၣ် ဒီးပှၤဝဲန့ၣ်ဟီန့ၣ် တၢ်ကဃုနၢ်ထီထါဝံၤဒီး အဝဲန့ၣ်န့ၣ် တၢ်ကဆှၢထီၣ်ဆူ အဘီမုၢ်စၢဖှိၣ် ဒီးတၢ်ကဆှၢထီၣ်ဆူ UN အဂီၢ်န့ၣ် အဝဲ ပထံၣ်ဘၣ်လၢအဝဲသ့ၣ်တဖၣ်ကစၢ်ကဒဲကဒဲ ဘၣ်ယိၣ်ဘၣ်ဘီတၢ်ဒီးကွဲးဖျါထီၣ်ဝဲဒၣ်ဒ်န့ၣ်န့ၣ်လီၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ ကအဲၣ်ဒိးပာ်ဖျါအီၤလၢပှၤဖီၣ်န့ၢ်ဝဲဒၣ် ပယီၤအသုးတဂၤန့ၣ် တၢ်ကစီၣ်တခီန့ၣ် ယဟံးန့ၢ်လၢပယီၤ Telegram ပူၤလီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် ဖဲမဟါကိၣ်န့ၣ် မ့ၢ်တရူးဃီဒီး မ့ၢ်ဂဲၤလိာ်ကွဲဒ်လဲၣ်ဒ်လဲၣ်ဒီး တသ့ၣ်ညါဘၣ်. နန့ၣ် အူဖူတၢ်ရွှ့ၣ် အူဖူတၢ်ရွှ့ၣ်မ့ၢ်နီၤ အူဖူတၢ်ရွှ့ၣ်က့ၤလဲၤလၢတရူးကီၢ်ဝံၤ လဲၤထီၣ်တၢ်ဆါဝံၤ ဟဲက့ၤတဘျီဃီန့ၣ် တုၤလၢဟဲက့ၤနုာ်လီၤက့ၤဝဲဒၣ်လၢအဟီၣ်ကဝီၤလၢ MNDAA ဟီၣ်ကဝီၤန့ၣ် ပယီၤစံးဝဲဒၣ်လၢ တၢ်တခါအံၤ ကယဲၢ်တဘၣ်လၢၤဘၣ်မ့ၢ်နီၤ. ပှၤဟီန့ၣ် ပှၤတဲလၢပှၤကဖီၣ်ပှၤကမၤဒ်လဲၣ် ဘၣ်ဆၣ်သနာ်က့ တုၤလၢဟဲက့ၤန့ၣ် ခဲအံၤန့ၣ် ဒ်သိးလါၡိမ့ၢ်ဂ့ၤ အဝဲန့ၣ်န့ၣ် ဝ့ၢ်ခုဝ့ၢ်လၢအမၤန့ၢ်ဝဲဒၣ်သ့ၣ်တဖၣ်န့ၣ် ပကထံၣ်လၢအဝဲဟ့ၣ်လီၤဝဲဒၣ် ကျိာ် အဝဲန့ၣ်န့ၣ် အိးထီၣ်ဝဲဒၣ်ဒ်သိးတၢ်ပၢတၢ်ပြး ဒီးအဝဲန့ၣ်န့ၣ် စဲမုၢ်စဲကၢၢ် ဒီးသိးတၢ်ကါသ့ၣ်တဖၣ်န့ၣ် ထၢဝဲဒၣ်အခိအသွဲ ဒီးအိးထီၣ်ဝဲဒၣ်န့ၣ်လီၤ. ဒီးလၢနၤမဲာ်ညါ လီၤဆီဒၣ်တၢ်လၢအဝဲန့ၣ်န့ၣ် လီၤဆီဒၣ်တၢ်လၢ ပကတဲလၢ အဝဲန့ၣ်န့ၣ် မုၢ်ကျိၤဝဲၤကွာ်လၢတရူးကီၢ် ဒီးကီၢ်ပယီၤအကီၢ်ဆၢန့ၣ် ခဲန့ၣ် အိးထီၣ်အသးကိးဖျၢၣ်ဒဲးလီၤ. အိးထီၣ်အသးကိးဖျၢၣ်ဒဲး ဘၣ်ဆၣ်နာ်က့န့ၣ် လၢန့ၣ်အမဲာ်ညါန့ၣ် အိးထီၣ်အသးတကးဒံးဘၣ်န့ၣ် ခဲအံၤန့ၣ် MNDAA, TNLA, KIA သ့ၣ်တဖၣ်ခဲလၢာ်န့ၣ် အဝဲန့ၣ်နုာ်လီၤဒုးတၢ်ဂုၤဂုၤလီၤ. ခီပညီန့ၣ် တအိၣ်ပတုာ်လၢၤဘၣ်. တုၤခီပညီကျဲတပၤန့ၣ် အဝဲကျဲတပၤဟီန့ၣ် အိးထီၣ်ဝဲ ဒီးကျဲအဂၤတပၤဟီန့ၣ် ကျဲတပၤန့ၣ်အိးထီၣ်ဝဲ, ဒီးကျဲအဂၤတပၤဃီန့ၣ် အဝဲန့ၣ်န့ၣ် ပကတဲကျဲတပၤန့ၣ်အိးထီၣ်ဝဲ, ဒီးကျဲအဂၤတပၤဃီန့ၣ် အဝဲဒုးတၢ်လီၤန့ၣ် အဃိသတးန့ၣ် လၢပယီၤအဂီၢ်န့ၣ်မ့ၢ်ဝဲဒၣ် တၢ်ဘၣ်ယိၣ်ဘၣ်ဘီဖးဒိၣ်တခါ လၢအဝဲစံးဘၣ်ဝဲဒၣ် ကွဲးလီၤလၢ Telegram ပူၤန့ၣ်လီၤ. စံးဝဲဒၣ်တၢ်အိၣ်သးမ့မ့ၢ်သၢပျၢၤဒံးဘၣ်ဖုန့ၣ်ဒီး အဝဲန့ၣ်န့ၣ် ခီပညီမ့မ့ၢ်အဖုဒုးသၢပျၢၤန့ၣ် အဝဲဃ့ထီၣ်ဝဲဒၣ်လၢမ့ၢ်အီၤလဲၣ်လၢ ကဘၣ်မၤဒ်လဲၣ် ကဘၣ်ကဲးတွဲး ခီပညီကဘၣ်ဖီၣ်ဂၢၢ်ဖီၣ်ကျၢၤဝဲဒၣ် ကဘၣ်မၤဒ်လဲၣ်ဃီဒီး အဝဲမူဒါအိၣ်ဝဲဒၣ်လၢအစုပူၤန့ၣ်လီၤ. အဝဲဃီဒုးမ့ၢ်တမၤဘၣ်ဖုသၢပျၢၤန့ၣ် အဝဲဒုးလၢအဂီၢ်န့ၣ် ကကဲထီၣ်တၢ်ကီတၢ်ခဲလီၤ. ဒီးခဲအံၤဟီန့ၣ် မ့ၢ်ကွၢ်က့ၤန့ၣ် တၢ်ဒုးတၢ်ယၤရဲၣ်ကျဲၤခဲလၢာ်န့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ် ဒီးနကွၢ်လၢ BPLA စံးဝဲဒၣ် မီၤသီခါစံးဝဲဒၣ် သိသးဝဲဒၣ်တၢ်အိၣ်သးသ့ၣ်တဖၣ်ခဲလၢာ်န့ၣ် စံးဝဲဒၣ်လၢသးဝဲသးမ့ၢ်တအိၣ်နာ်က့လၢ ပကတဲလဲၣ် သးမ့ၢ်တအိၣ်နာ်က့လၢ သးမ့ၢ်တအိၣ်နာ်က့လၢ အဝဲန့ၣ် NUG အဖီလာ်ဘၣ်ဆၣ်န့ၣ် သးမၤသကိးတၢ်ဒီးအဝဲန့ၣ်န့ၣ် PDF သ့ၣ်တဖၣ်ခဲလၢာ်လီၤ. ဒီးလၢန့ၣ်အမဲာ်ညါန့ၣ် သးမၤသကိးတၢ်ဒီးအဝဲန့ၣ်န့ၣ် အဝဲန့ၣ်န့ၣ် ပကတဲ KNLA မ့ၢ်ဂ့ၤ, MNDAA မ့ၢ်ဂ့ၤ, TNLA မ့ၢ်ဂ့ၤ, KIA သ့ၣ်တဖၣ်န့ၣ် သးမၤသကိးခဲလၢာ်လီၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး တၢ်ကစီၣ်အဂၤတခါလၢယဟံးလၢ RFA အပူၤန့ၣ် ကွဲးဝဲဒၣ်လၢ တဲဖျါထီၣ်ဝဲဒၣ်မ့ၢ်န့ၣ် ပှၤလၢအဆီၣ်ထွဲဝဲဒၣ် တၢ်ပၢၢ်ဆၢဖဲလၢအဝဲန့ၣ်န့ၣ် ပကတဲလၢတီၣ်ဖဲလၢတပၤန့ၣ် အဝဲအဒိၣ်ကတၢၢ်လၢနွံအိတီၢ်လၢယဲအဂီၢ်န့ၣ် လီၤဆီဒၣ်တၢ်လၢ BPLA မ့ၢ်ဂ့ၤ AA မ့ၢ်ဂ့ၤန့ၣ် ပှၤလၢအဆီၣ်ထွဲအီၤန့ၣ် မ့ၢ်ဝဲဒၣ် KNLA လီၤ. ဒီးလၢ KNLA အကျါန့ၣ် ပှၤလၢအတၢ်ဟံးစုနဲၣ်ကျဲအီၤလၢတၢ်ဒုးယၤရဲၣ်ကျဲၤမ့ၢ်ဂ့ၤ, ကျိၣ်စ့တၢ်လၢာ်ဘူၣ်လၢာ်စ့မ့ၢ်ဂ့ၤ, ဒီးအဝဲန့ၣ်န့ၣ် ဒုးယၤတၢ်သ့တၢ်ဘၣ်သ့ၣ်တဖၣ်ခဲလၢာ်န့ၣ် ပာ်ထီၣ်ဝဲဒၣ်လၢသုးက့ယဲၢ်အလိၤလီၤ. တဲဝဲဒၣ်လၢပှၤဟ့ၣ်တၢ်သိၣ်လိ ပှၤမၤသကိးတၢ်သ့ၣ်တဖၣ်န့ၣ် အိၣ်ဒၣ်သုးက့ယဲၢ်လီၤ. ဒီးအဝဲန့ၣ်သုးက့ယဲၢ်ဘျီန့ၣ် က့ၤပျဲလီၤသုးသုးက့ခံ, သုးက့ယဲၢ်က့ၤပျဲလီၤသုးသုးက့သၢ, သုးက့ယဲၢ်ပျဲလီၤသုးသုးက့တၢ အပူၤန့ၣ် အဝဲန့ၣ်န့ၣ် အူသန်းစိုးန့ၣ် လၢအသိသးဝဲဒၣ်ထံရူၢ်ကီၢ်သဲးကီၢ်ပယီၤ ထံရူၢ်ကီၢ်သဲးအတၢ်အိၣ်သးတဂၤ ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. လၢတၢ်န့ၣ်အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ မ့ၢ်ဝဲဒၣ်တၢ်တခါလၢ မ့ၢ်အဘၣ်အတဘၣ်ဒုး သ့ၣ်ညါအီၤမ့ၢ် နာ်က့ဟီဒုး မ့ၢ်ကွၢ်လၢဟီၣ်ခိၣ်အမဲာ်ဖံးခိၣ်ဒုးတၢ်သ့ၣ်တဖၣ်န့ၣ် ကပာ်ထွဲတနီၤဒီးကဘၣ်တနီၤစ့ၢ်ကီးလီၤန့ၣ် အဝဲန့ၣ်မ့ၢ်တၢ်လၢယအဲၣ်ဒိးတဲဖျါထီၣ်ဝဲဒၣ်န့ၢ်ပုၢ်ဝဲၢ်န့ၣ်လီၤ. တၢ်ကစီၣ်တခါအံၤဒုးအဝဲ ယဟံးန့ၢ်လၢ ပယီၤ Telegram ပူၤတနီၤ ဒီးအဝဲန့ၣ်လၢ RFA အပူၤတနီၤလၢ အူသန်းစိုးန့ၣ် တဲဖျါထီၣ်ဝဲဒၣ်န့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးပာ်ဖျါထီၣ်ဝဲဒၣ်လၢ ခဲအံၤန့ၣ် ပှၤကလဲၤလၢထံဂုၤကီၢ်ဂၤသ့ၣ်တဖၣ်န့ၣ် လီၤဆီဒၣ်တၢ်လၢအပူၤကွံာ်မဟါကိၣ်တနွံခံနွံဟီဒုးလၢ အဝဲန့ၣ်န့ၣ်လၢပကထံၣ်ဘၣ်လၢ အဝဲန့ၣ်အူဖၠၣ်နိၣ်ဖိ ပှၤစးထီၣ်ဝဲလံ. ဒီးခဲအံၤတနွံန့ၣ် လီၤဆီဒၣ်တၢ်လၢ မဲလးအူ မဲရၤမိၢ် ဒီးအဝဲန့ၣ်န့ၣ် မဲလးအူ မဲရၤမိၢ် ဒီးအဝဲန့ၣ်န့ၣ် ဘဲကျိန့ၣ် ပှၤစးထီၣ်ထၢဒၣ်ပှၤမံၤလံ. ပှၤကလဲၤပှ့ၤဂၤလဲၣ်, ပှၤကအိၣ်ပှ့ၤဂၤလဲၣ်, ပှၤကမၤလီၤတံၢ်ဂီၤတၢ်သ့ၣ်တဖၣ်ခဲန့ၣ် ပှၤကအိၣ်တ့ၢ်လၢယိၤကီၢ်ပှ့ၤဂၤလဲၣ်. အဃိသတးန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်အဖးဒိၣ်လၢပပှၤကလုာ် လၢအအိၣ်လၢဒဲကဝီၤသ့ၣ်တဖၣ်အဂီၢ် ဒီးအိၣ်ဘၣ်ဒီးပကတဲလဲၣ်န့ၣ် verification ခါမ့ၢ်ဂ့ၤ, UN ခါမ့ၢ်ဂ့ၤသ့ၣ်တဖၣ်န့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်လၢအဂီၢ်, ဒီးအဝဲမ့ၢ်တၢ်ခွဲးတၢ်ယာ်ဖးဒိၣ်လၢအဝဲန့ၣ်န့ၣ် ကလဲၤဘၣ်လၢထံဂုၤကီၢ်ဂၤအဂီၢ်လီၤ. ဘၣ်ဆၣ်သနာ်ပှၤတနီၤနီၤဟီန့ၣ် ဆိကမိၣ်ဝဲဒၣ်လၢ Donald Trump ထီၣ်န့ၣ် တလဲၤဘၣ်လၢၤဘၣ်. ဘၣ်ဆၣ်သနာ်က့ဟီန့ၣ် မ့ၢ်ဘၣ်ကွၢ်က့ၤလၢအဝဲ process သ့ၣ်တဖၣ်န့ၣ် တကတၢၢ်ဘၣ်န့ၣ် Donald Trump န့ၣ်တပ့ၢ်ဘၣ်. ဘၣ်မနုၤန့ၣ် ပကတဲလၢပှၤလၢအကလဲၤဘၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် မ့ၢ်ဒၣ်တထံတကွဲၢ်သ့ၣ်တဖၣ် လိကဘီယူၤလဲမ့ၢ်ဂ့ၤ ဟံၣ်လဲဃီလဲမ့ၢ်ဂ့ၤ တၢ်သ့ၣ်တဖၣ်န့ၣ် ခဲလၢာ်န့ၣ် investment န့ၣ် မၤလီၤပာ်ဝဲဒၣ်ဒီဒူၣ်ဒီထၢလံ. အဃိသတးန့ၣ် မ့ၢ်မၤဘၣ်ဖုးဝဲဒၣ်လၢ တ့ၢ်တ့ၢ်ခီဒုး ဘၣ်သ့ၣ်သ့ၣ်လၢတထံတကွဲၢ်ဆၢန့ၣ်ဟီဒီး Donald Trump ကဘၣ်ယီၢ်က့ၤအီၤမ့ၢ်နီၤ. အဃိသတးန့ၣ် တၢ်ကျါန့ၣ် အဝဲအဘျးစဲလၢအ process တဆီတဆီတဆီ ဒ်သိးလၢအလဲၤတၢ်ဆူမဲာ်ညါကသ့အဂီၢ် ဒ်သိးလၢအမၤတၢ်ကသ့အဂီၢ်ခီဒုး ဆိကမိၣ်သးတၢခံသၢတပ့ၢ်ဘၣ်နာ်က့န့ၣ် မ့ၢ်ဒၣ်တၢ်ခွဲးတၢ်ယာ်ဖးဒိၣ်တခါလၢ အဝဲန့ၣ်န့ၣ် ပယီၤ မ့ၢ်တၢ်ခွဲးတၢ်ယာ်ဖးဒိၣ်တခါလၢကညီဖိအဂီၢ် ဒီးကလုာ်ဒူၣ်အဂၤအဂီၢ်သ့ၣ်တဖၣ်စ့ၢ်ကီးလၢကလဲၤဘၣ်လၢထံဂုၤကီၢ်ဂၤန့ၣ်လီၤ. လီၢ်ခံကတၢၢ်တခါ ခဲအံၤန့ၣ် ဒ်ယတဲတလီၢ်လီၤအဃိသတးန့ၣ် ဒဝဲၢ် ဘၣ်ဃးလၢဒဝဲၢ်နီၤ ဘျံးဒဝဲၢ်သုးက့လွံၢ်ဟီၣ်ကဝီၤန့ၣ် ပယီၤခဲအံၤန့ၣ် ဆှၢလီၤဝဲအါထီၣ်ဝဲဒၣ်အသုးတကထိ လၢအဝဲန့ၣ်န့ၣ် ဆှၢလီၤအါထီၣ်ဝဲဒၣ်အသုးတကထိလၢ အဝဲန့ၣ် ခီပညီ အဝဲသ့ၣ်တဖၣ်န့ၣ် ကလဲၤဟံးန့ၢ်ဂၤတၢ်လီၢ်တၢ်ကျဲ ဒ်ယတဲအသိးန့ၣ် အဝဲဒီး Russia အ project လၢအမ့ၢ်ဝဲဒၣ် navy ပကတဲ seaport န့ၣ် အတၢ်ကကဲထီၣ်လိၣ်ထီၣ်အဂီၢ်န့ၣ် အဝဲကျဲးစၢးဝဲဒၣ် ဒီးလဲၤဝဲဒၣ်လီၤ. တၢ်ကစီၣ်တခါန့ၣ် KIC ပာ်ဖျါထီၣ်ဝဲဒၣ်နီၤ. ဒီးဒ်န့ၣ်အသိးလီၤ. တၢ်ကစီၣ်လၢယတဲအီၤသ့ၣ်တဖၣ်ဒုးအိၣ် လၢပယီၤကျိာ်ခဲလၢာ်လၢလၢပှဲၤပှဲၤလံ. နယတဲဟီဒုးယတဲဖုၣ်လီၤ အါတက့ၢ်လီၤ ယတဲဖုၣ်လီၤက့ၤမ့ၢ်နီၤ. အဃိသတးန့ၣ်ဒီး မ်သုကအိၣ်ဆူၣ်အိၣ်ချ့ ဘၣ်မ့ၢ်သးဖှံဂ့ၤဒံးဘၣ်ဖိ နံၣ်ထီၣ်သီခရံာ်အိၣ်ဖျဲၣ်ခဲကအိၣ်န့ၢ်သုလၢ တၢ်သူၣ်ဖှံတၢ်သးညီ အီၣ်ကုအီပှဲၤ ကိးနီၢ်ဂၤဒဲးန့ၣ် မ့ၢ်ဝဲဒၣ်ပတၢ်ဆၢမုၢ်လၢ် ပတၢ်ဆၢဂ့ၤဆၢဝါ ဒီးပတၢ်လိၣ်ဘၣ်လီၤ. အဃိသတးန့ၣ်ဒီး ပကွၢ်ကဒါက့ၤတၢ်အိၣ်သးလၢအမ့ၢ်ဝဲဒၣ် တၢ်အိၣ်သးလၢအမ့ၢ်ဝဲဒၣ် ပယီၤ တၢ်အိၣ်သးလၢအမ့ၢ်ဝဲဒၣ် ပှၤကထီၣ်န့ၢ်ဝဲဒၣ် ဗျူဟာ န့ၣ် သူဝဲဒၣ် operation န့ၣ်ဒ်လဲၣ်, ဒီး မဟာဗျူဟာ န့ၣ်ဒ်လဲၣ်, နည်းဗျူဟာ န့ၣ်ဒ်လဲၣ်ဟီဒီး ပကကွၢ်လူဒီးပကမၤလူသကိးတၢ်တက့ၢ်. တၢ်ဘျုး.